သရၣ်သမါ လၢတၢ်လီၢ်ကိးပူၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ်လါ November 19 သီလံ 2023 ပကဟဲတဲန့ၢ်လိာ်သးထံဖိအတၢ်ကစီၣ်တၢ်ပိာ်ထွဲလၢတဟါညါအံၤ, တဟါညါအံၤဒုး 8 နၣ်ရံၣ်ဘူးကဘၣ်ညါ အိၣ်ဂ့ၤလီၤအမံးနံး 10 လီၤ. ဒီး original တၢ်ကစီၣ်အလံာ် ယကွၢ်သ့ၣ်တဖၣ်န့ၣ် ယပာ်လီၤနုာ်ဃာ်ဝဲဒၣ်ဖဲတၢ်ဂီၤမူတဘိအံၤ description box ဖဲန့ၣ် လဲၤကွၢ်ဝဲဒၣ်သ့နီၤ. Comment ထဲသံကွၢ်မ့ၢ်အိၣ်ဒီး ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. ဒီးနမူတကိးသ့ၣ် အဝဲ တၢ်လၢထါပယီၤန့ၣ် မုာ်လၢကၠီၤခံအဃိန့ၣ် တၢ်ဒုးတၢ်ယၤန့ၣ် အဝဲကမၤသးကဲလဲၣ် တနံၤနံၤပ update လိာ်သးန့ၣ် အဝဲဒၣ် ပက update လိာ်သးမး ဒ်သိးလၢပကသ့ၣ်ညါမ့ၢ်အကတၢၢ်န့ၣ်မ့ၢ်မၤသးကဲလဲၣ်မ့ၢ်ဧါ. အဃိသတးဒီး ပကတဲလိာ်သး တဟါညါအံၤန့ၣ် တၢ်ကစီၣ်ကအိၣ်ဝဲဒၣ်တဘျုးထံၣ်နီၤ, ဒီးဘၣ်ထွဲဝဲဒၣ်ဒီးတၢ်သဘံၣ်သဘုၣ် conflict နီၤ လၢအမဲရကၤဒီး Iran ဘၢၣ်စၢၤ အဝဲဒီးပကတဲလဲၣ် အံၣ်စရ့လး Palestine တၢ်ဒုး အံၣ်စရ့လး Hamas တၢ်ဒုး ဘျီဒုဒီး Ukraine Russia တၢ်ဂ့ၢ်တစဲးဖိန့ၣ်လီၤ. အဝဲ ပကစးထီၣ်ဆိဝဲဒၣ်လၢတၢ်ဒုးလၢအံၣ်စရ့လးဒီး Hamas လၢ Gaza အပူၤနီၤ. အဝဲကွၢ်ဝဲဒၣ်ဖဲဖဲအံၤ ကဒုးန့ၢ်ဝဲဒၣ်တၢ်ဂီၤတဘ့ၣ်ဖဲ တမ့ၢ်ဘၣ်တဘျီညါ ယဟဲ live တၢ် ယတထံၣ်ပှၤဟဲဝဲနုာ်လီၤကွၢ်လဲၣ်. မ့ၢ်သုဃုယၤတဘၣ်ဘၣ် မ့ၢ်သုဟဲကွၢ်ယၤတကဲလၢၤဘၣ်ဃီလဲၣ် ယဒွးတဘၣ်လဲၣ်. ယထံၣ်ပှၤကွၢ်တၢ်အါလၢၤဝဲ ယယံာ်လၢတဲတၢ်တဘျီဒုး ဘၣ်ယတၢ်ကၢၣ်ထီၣ်သးနီၤ ပှၤကွၢ်မ့ၢ်အဝဲလးဒီး comment န့ၣ် မၤသးသးဆူၣ်ယဲနီၤ. ဘၣ်မနုၤဃိလဲၣ် မူတကိးသးတဲ ယကတဲတၢ်ကစီၣ်ကဲထီၣ်တဘိတဘိန့ၣ် ယဘၣ်ဟ့ၣ်လီၤတၢ်ဆၢကတီၢ်တဘျုးနၣ်ရံၣ်ညါနီၤ. အဝဲဘၣ်ကွၢ်ဘၣ်ကွဲးဘၣ်ကျီတၢ်ဂီၤမူအဃိန့ၣ်ဒီး ဟ့ၣ်ဂံၢ်ဘါလိာ်သးက့သၢနီၤ. ဝဲအံၤ ဖဲအံၤ မၤသးကဲအံၤနီၤ ဒီပုၢ်ဝဲၢ်နီၤ တၢ်ဒုးန့ၣ် ထီၣ်ဘးညါလၢ 6 နွံလံနီၤ လၢအဝဲဒၣ်အံၣ်စရ့လးဒီး Hamas ဒုးလိာ်သးလၢ Gaza ပူၤန့ၣ် ဒီးဒ်သိးပတဲန့ၣ် အံၣ်စရ့လးဒုး အဝဲဘၣ်ထံးဘၣ်တိလၢအကပၤကပၤလီၤနီၤ. အဝဲဘၣ်ထံးဘၣ်တိလၢအကပၤကပၤစံးတၢ်န့ၣ်ဒီး တဘၣ်တဲလၢပှၤတၢ်ကရၢကရိလၢဟီၣ်ခိၣ်ဒီတဖျၢၣ် မ့ၢ် UN ဧါ မ့ၢ် WHO ဧါ မ့ၢ် ခီဒီးယကမၤဆံးလီၤ WHO ဟါန့ၣ် အဝဲဒၣ်ကွၢ်ဟုၣ်ကွၢ်လဲၤဒီး ကွၢ်ကၠိၣ်အီၤလၢအမၤတၢ် အခးတၢ်န့ၣ် Gaza ပူၤဘၣ်ဃးလၢလဲၤခးဝဲဒၣ် အဝဲဒၣ် Shifa တၢ်ဆါဟံၣ်တဖျၢၣ်န့ၣ်နီၤ ဒီးလၢအဂုၤအဂၤ ခးတၢ်လၢကၠိလၢကီၢ်မနုၤအိၣ်ဒီဒူၣ်ထၢ ဒီးတဲတဂ့ၤ ထဲလၢအဝဲဒၣ်အကစၢ်ကီၢ်ပူၤန့ၣ် စးဒးပယၤကံကဲလီၤ ထံဖိကီၢ်ဖိထီဒါ ထံဖိကီၢ်ဖိ protect ဝဲဒၣ်နီၤ ပာ်ဖျါထီၣ်ဝဲဒၣ်တၢ်တဘၣ်သးလၢ အံၣ်စရ့လးအကီၢ်ခိၣ်တၢ်ဟူးတၢ်ဂဲၤပဒိၣ်ခဲခဲအံၤ တၢ်ဟူးတၢ်ဂဲၤလၢလဲၤခးဝဲဒၣ်တၢ်အံၤဘၣ်. ဘၣ်မနုၤဃိလဲၣ် အဝဲ ပဘၣ်သ့ၣ်ညါလၢ ပှၤလၢတၢ်ဖီၣ်န့ၢ်အီၤ 200 ဘျဲၣ်အကျါန့ၣ် ပာ်စ့ၢ်ကီးဝဲဒၣ်ပှၤအံၣ်စရ့လးအနီၢ်ကစၢ်ဒၣ်ဝဲထံဖိကီၢ်ဖိမ့ၢ်နီၤ. ဒီးအဃိန့ၣ်ဒီး မိၢ်ပၢ်ပုၢ်ဝဲၢ် family လၢအိၣ်လီၤတဲာ်လၢ အံၣ်စရ့လးပူၤတရၢန့ၣ်ဒီး ထီၣ်ဘး 6 နွံလံမ့ၢ်ဧါ, ယဖိမၤသးကဲလီၤ, ယမါမၤသးကဲလဲၣ်မ့ၢ်ဧါ, ယမိၢ်မၤသးကဲလီၤ. အဃိန့ၣ်ဒီး တၢ်ကိၢ်တၢ်ဂီၤက့ၤ ဒီးဟူးဂဲၤထီၣ်ဒီး protect သးဒိၣ်ဒိၣ်မုၢ်မုၢ်လီၤလၢအံၣ်စရ့လးကီၢ်ပူၤခဲခဲနီၤ. ဃ့ဝဲဒၣ်လၢအံၣ်စရ့လးအသုးခိၣ်မ့ၢ်ဂ့ၤ အကီၢ်ခိၣ်မ့ၢ်ဂ့ၤနီၤ ပှၤရဲၣ်ကျဲၤတၢ်သ့ၣ်တဖၣ်န့ၣ်လၢတၢ်ဒုးဘျီညါဒီး မၤကွၢ်တၢ်တမံၤမံၤနီၤ, မၤကွၢ်ကျဲတဘိဘိလၢ မၤအီၤသ့အဂ့ၤကတၢၢ်လၢဟဲက့ၤကၠီၤက့ၤဝဲဒၣ် ပှၤလၢတၢ်ဖီၣ်န့ၢ်အီၤသ့ၣ်တဖၣ်န့ၣ်မ့ၢ်နီၤ. မၤညီထဲတၢ်ဒုး မၤညီထဲတၢ်ဒုး ခီနမၤဒုးလဲၤလိၤန့ၣ်လၢဒုးတပျဲလီၤက့ဘၣ်မ့ၢ်နီၤ. အဃိဒီးအဝဲတ compromise ဘၣ်ဒီး ခီဖျိသးလၢတကပၤတကပၤ တလီၤကဆှၣ်နီတစဲးနီတကပၤဘၣ်ဖီခိၣ်န့ၣ်ဒီး အဝဲ တၢ်တဲသကိး ဒ်သိးပတဲန့ၣ်နီၤ တၢ်တဲသကိးဘၣ်ဃးလၢ Qatar ကျဲၤဝဲဒၣ်လၢပှၤကဟ့ၣ်က့ၤဝဲဒၣ်ပှၤကညီ ဒ်သိးပနၢ်ဟူဝဲဒၣ်ပူၤကွံာ် စှၤသီန့ၣ် မ့ၢ်အဂၤ 50 ထီၣ်ဘးလၢ 70 ဃၣ်ဃၣ် မ့ၢ်ဧါ. Hamas ဃ့ဝဲဒၣ်လၢ ပတုာ်ဝဲဒၣ်တၢ်ခး 5 သီ မ်န့ၣ် ယကဟ့ၣ်က့ၤနၤ ပှၤလၢယဖီၣ်န့ၢ်အီၤသ့ၣ်တဖၣ်န့ၣ် 50 70 around ဖဲန့ၣ်မ့ၢ်နီၤ. ဒီးအံၣ်စရ့လးတနီၤ 5 သီတအိၣ်ဘၣ်. မ့ၢ်လၢပတုာ်တစဲးတမှဲး ဒ်သိးလၢပတဲတနံၤ 3 နၣ်ရံၣ် 4 နၣ်ရံၣ်န့ၣ် အမၤမ့ၢ်ဝဲန့ၣ် 3 နၣ်ရံၣ် 4 နၣ်ရံၣ်ဒုး အဝဲ နမ့ၢ်ဘၣ်စံၣ်ကၠီၤပှၤကညီ နစံၣ်ကၠီၤတချုးဘၣ် နလဲၤတၢ်တုၤ ဟးလၢခီၣ်တယံၤလၢၤဘၣ်မ့ၢ်နီၤ. ဘၣ်မနုၤဃိလဲၣ် Gaza ပူၤခဲအံၤန့ၣ် ကါလဲၤတၢ်လဲၤတသ့လၢၤဘၣ်. ဘၣ်မနုၤဃိလဲၣ် တၢ်ကါသိတၢ်တသိလၢၤဘၣ် သိလၢအလဲၤတုၤန့ၣ် ပှၤသူအီၤတၢ်လၢရ့ဒိၣ်သ့ၣ်တဖၣ်အဂီၢ်လီၤမ့ၢ်နီၤ. ဒီးပှၤတဟ့ၣ်ဝဲဒၣ်နၤခီလီၤလီၤ ဒ်သိးလၢနလဲၤဘိလီၤ ဒ်သိးလၢပူၤကွံာ်န့ၣ်လၢၤဘၣ်. ဒီးနလဲၤဟ့ၣ်က့ၤနာ်က့တန့ၢ်လၢၤဘၣ်နီၤ ပှၤသူဝဲဒၣ်လၢရ့ဒိၣ်လီၤ. အဖီခိၣ်န့ၣ်ဒီး တၢ်ကီတၢ်ခဲလၢ Gaza ပူၤန့ၣ် သမူသကိး အဝဲဒၣ်တၢ်ကစီၣ်အခီၣ်တီကွဲးဝဲဒၣ်လၢ dead zone မ့ၢ်နီၤ. Dead zone န့ၣ် ကဲတၢ်သံအသကွီၤနီၤ. တၢ်သံအသကွီၤဒ်သိးလၢ တၢ်သံအလီၢ်လီၤ. တၢ်သံအလီၢ်စံးတၢ်န့ၣ်နီၤ တၢ်ကီတၢ်ခဲအါမးနီၤ. ဒီပုၢ်ဝဲၢ်ဒ်သိးလၢပတဲလိာ်သးကိးမုၢ်နံၤန့ၣ် ပတဲက့ၤလၢအဂ့ၢ်တသ့လၢၤဘၣ် Gaza တဘ့ၣ်န့ၣ်အပူၤန့ၣ်နီၤ. အဝဲဒၣ်မ့ၢ်တၢ်ဆါဟံၣ်ဧါ မ့ၢ်မနုၤ မ့ၢ်မတၤထံဖိကီၢ်ဖိလၢ Palestine ဖိကိးလီၤသူ ဖဲန့ၣ်ဒ်န့ၣ် တၢ်ကွၢ်ဆၢၣ်မဲာ်န့ၣ်မ့ၢ်နီၤ. ဒီးခဲခဲအံၤတနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်သံထီၣ်ဘးဝဲဒၣ်လၢ Gaza ပူၤန့ၣ်မ့ၢ်နီၤ လၢအံၣ်စရ့လးတဘၣ်ဒံးဘၣ်နီၤ 13000 ဘျဲၣ်နီၤ. 12300, sorry, 12300 လံန့ၣ်လီၤ. အါထီၣ်ကိးမုၢ်နံၤလီၤ အစှၤလီၤတအိၣ်ဘၣ် ဒီးတထီၣ်ဂၢၢ်ဘၣ်. ဘၣ်မနုၤဃိလၢတၢ်ဒုးန့ၣ် မၤဒံးအသးဒီးတၢ်ဒုးန့ၣ်ဆူၣ်ဝဲဒၣ်ဒ်ဒီး ဒ်သိးန့ၣ်သံလၢအဝဲဒၣ်ဘၣ်ဒီး သံလၢအဘၣ်ဃုာ်ဝဲဒၣ်ဒီး ကျိချံပှၤသၣ်ဒီးအိၣ်တနီၤတနီၤသံလၢတၢ်ဆါဟံၣ်ပူၤလၢ တဒိးယါဘၣ်သးလၢၤဘၣ်ဒီးအိၣ်တနီၤမ့ၢ်ဧါ. အဃိန့ၣ် တၢ်သံန့ၣ် အါထီၣ်ဝဲဒၣ်ကိးမုၢ်နံၤလီၤ. မ့ၢ်လၢအံၣ်စရ့လးတခီပၤအိၣ်ဒီး အနီၣ်ဂံၢ်ထီၣ်ဂၢၢ် ဒ်သိးပတဲန့ၣ် အဘၣ်ဝဲဒၣ်ဆါဖဲတတၢတနံၤဖဲ October 7 သီန့ၣ်လီၤ. ဒီးပကတဲလဲၣ် သံဝဲဒၣ် 12300 အကျါန့ၣ် အါဝဲဒၣ်လၢ ဖိသၣ်နီၤ, ဖိသၣ်န့ၣ် 5000 ဘျဲၣ်, ပိာ်မုၣ်န့ၣ် 3000 ဘျဲၣ်, ဒီးအဂၤတရၢဒီးကမ့ၢ်ဝဲဒၣ်လၢပိာ်ခွါသ့ၣ်တဖၣ်မ့ၢ်နီၤ. အဃိသတးန့ၣ်ဒီး အဝဲန့ၣ်န့ၣ်ဒုး ပှၤဆါပာ် ပှၤတဆါပာ်နီၤ, ပှၤမုၢ်ဆ့ၣ်မုၢ်ဂီၤပာ်, ဒီးအဝဲဒၣ်သုးပာ် Hamas အသုးတခီပၤပာ်မ့ၢ်နီၤ. ဒီးဘၣ်မနုၤဃိလၢပတဲဝဲဒၣ် Gaza န့ၣ်နီၤ dead zone ခဲခဲအံၤလဲၣ်. ကမၤဒိၣ်ထီၣ်တၢ်ဂီၤတဘ့ၣ်စဲးဖိ sorry, အဝဲနီၤ ကွၢ်ဝဲဒၣ်ဖဲဖဲအံၤ ဒ်သိးလၢပတဲတ့ၢ်အပူၤကွံာ်န့ၣ်လီၤနီၤ မူတကိးနီၤ အဝဲအံၤ Gaza Strip ဒီး Gaza န့ၣ် အဝဲဒၣ် ဖဲဖဲလၢအံၣ်စရ့လးလဲၤမၤဝဲဒၣ်တၢ်ဒုးသ့ၣ်တဖၣ်န့ၣ် ဖဲ Gaza ကလံၤစိး ပာ်ဝဲဒၣ်လၢတၢ်ဂီၤဂီၤနီၤ အဝဲကဲန့ၣ် အဝဲဒၣ် evacuation area န့ၣ် ဖဲတၢ်ဂီၤဂီၤန့ၣ် ပာ်အံၤမ့ၢ်နီၤ. ဒီးပတဲန့ၣ် အဝဲန့ၣ် အိၣ်ဝဲဒၣ်ဒီးအကျဲဖးဒိၣ်တဘိဟဲလီၤဝဲဒၣ်ဖဲအံၤ, ဒီး Gaza City ပတဲန့ၣ် ဖဲလၢအဝဲဒၣ်ပီၣ်လဲၣ် Mediterranean တၢ်ကပိာ်ကပၤ ဖဲဖဲမနုၤမတၤဒီးတၢ်ခၢၣ်သးတနီၤန့ၣ် အံၣ်စရ့လးသ့ဝဲဒၣ်ဒီးမၤဟးဂူာ်ဟးဂီၤဝဲဒၣ်ဖးရၤလံ, ဒီးဒ်သိးပတဲန့ၣ် လၢအခီၣ်ထံးန့ၣ် အံၣ်စရ့လးတဲဝဲဒၣ်လၢ ယကနုာ်လီၤလၢကလံၤစိးလီၤ. ထံဖိကီၢ်ဖိအိၣ်ဝဲဒၣ်လၢကလံၤစိးန့ၣ် လဲၤစံၣ်ဃီၤဝဲဒၣ်လၢကလံၤထံး, ကလံၤထံးလၢတၢ်တပာ်မ့ၢ်နီၤ ကွၢ်တၢ်ဝးဝးတပာ် အဝဲသ့ၣ်ကဲဝဲဒၣ်ကလံၤထံးနီၤ. အဝဲထံကျိဝါဒံန့ၣ် အနကွၢ်ဝဲဒၣ်အဆၢတၢ်တကွ့န့ၣ် ကဲထံကျိဝါဒံနီၤ. အဃိန့ၣ် ဟဲစံၣ်လီၤဝဲဒၣ်လၢကလံၤထံး လၢအကိးဝဲဒၣ် Khan Younis နီၤ, တၢ်လၢ Khan Younis န့ၣ် အဝဲတၢ်တတီၤအံၤမ့ၢ်နီၤ, တၢ်တပာ်အံၤ. အဃိနီၤ ဒ်သိးပတဲန့ၣ်နီၤ စံၣ်တနီၤ တစံၣ်တနီၤ ယံာ်ယံာ်လီၤ စံၣ်လၢ ဘၣ်စံၣ်လီၤမ့ၢ်ဧါ, တၢ်ဒုးဆူၣ်မး ဖဲဖဲတၢ် Gaza တဘ့ၣ်အပူၤန့ၣ်, ဒီး ဒ်သိးယတဲန့ၣ်နီၤ အပူၤကွံာ်တသီန့ၣ် ထံဖိကီၢ်ဖိအိၣ်လၢသ့ၣ်တဖၣ်ဒီးစံၣ်လံနီၤ, ဟဲစံၣ်ဃီၤလၢအံၤ, စံၣ်ဃီၤလၢ Khan Younis လၢဆိကမိၣ်သးဝံၤလံတဝံၤဒံးဘၣ်နီၤ. အဃိန့ၣ်ဒီး အဝဲဒၣ်အံၣ်စရ့လးလဲၤဖှံလီၤကဒီးဝဲဒၣ်လံာ်ဝါဝါန့ၣ် တဲဝဲဒၣ်လၢ ထံဖိကီၢ်ဖိ Khan Younis န့ၣ် စံၣ်နီၤ, ဘၣ်လဲၤစံၣ်ကဒီးဖဲလဲၣ်, မ့ၢ်ဧါ, အိၣ်လၢကလံၤစိးစံၣ်လၢကလံၤထံး, အိၣ်လၢကလံၤထံးလီၤ ဘၣ်လဲၤစံၣ်ကဒီးဖဲလဲၣ် သ့ၣ်ညါလၢၤဘၣ်နီၤ, မုၢ်ထီၣ်မုၢ်နုာ်န့ၣ်တအိၣ်အိၣ် မ့ၢ်ဧါ, အဝဲမုၢ်နုာ်အီၤဒုဒီးခွ့လီၤလၢပီၣ်လဲၣ်ပူၤနီၤ, မုၢ်ထီၣ်အီၤဒီးကအိၣ်ဝဲဒၣ်လၢ အံၣ်စရ့လးသ့တဘၣ်လၢၤဘၣ်နီၤ, လဲၤလၢ Rafah ဒီး လဲၤလၢ Rafah crossing န့ၣ် ပှၤတအဲၣ်နီၤ. အဃိသတးန့ၣ်ဒီး တၢ်ကီတၢ်ခဲဒီး ပတတဲလၢအဂ့ၢ်လၢၤဘၣ်, လၢပှၤသ့ၣ်တဖၣ်န့ၣ် တၢ်ခီၣ်ဆၢၣ်မဲာ်မ့ၢ်နီၤ, ထံဖိကီၢ်ဖိသ့ၣ်တဖၣ်န့ၣ် ဒီးတကးဒံးဘၣ်နီၤ, ဒီးပှၤလၢအလဲၤလီၤမၤစၢၤဒၣ်တၢ်အိၣ်ဆူၣ်ချ့ဝဲၤကျိၤဧါမ့ၢ် တၢ်အီၣ်တၢ်အီဝဲၤကျိၤဧါမ့ၢ် မနုၤအဝဲၤကျိၤဧါသ့ၣ်တဖၣ်န့ၣ်ဒီး ဝဲန့ၣ်နာ်က့ဒီး ဘျါထီၣ်ဖဲန့ၣ်ဒီဒူၣ်ဒီထၢလီၤနီၤ. အဃိသတးန့ၣ်ဒီး ကဘၣ်လဲၤစံၣ်ဖဲလဲၣ်နီၤ, လၢကလံၤစိး လဲၤစံၣ်လၢကလံၤထံးလံ ကလံၤထံးလီၤ ဘၣ်လဲၤစံၣ်ဂၤဖဲလဲၣ်နီၤ, အံၣ်စရ့လးမၢစံၣ်ဒီးလံနီၤ, အံၣ်စရ့လးမၢစံၣ်နီၤ, အဃိန့ၣ်ဒီး စံၣ်သ့အစံၣ်ဘၣ် ဘၣ်စံၣ်တၢ်ပီၤပာ် ပှၤဒီဒူၣ်ဝဲနီၤ, ပှၤနီၣ်ဂံၢ်ဖဲညါလၢအကလီၢ်လၢအကကွဲၢ်နီၤ, ပှၤကညီဖဲဒီဒူၣ်ဒီထၢနီၤ, ဝဲဒၣ်တၢ်လၢ Gaza City ကလံၤစိးကပၤန့ၣ် အပူၤကွံာ်န့ၣ် ပှၤနီၣ်ဂံၢ်အါန့ၢ်ဒ်လံပာ်ဒံး, အဃိပှၤနီၣ်ဂံၢ်သ့ၣ်တဖၣ်န့ၣ်ဒီး ဟဲစံၣ်ဃီၤဖဲအံၤဒီး ဟဲအိၣ်ဖှိၣ်ဝဲဒၣ်ဖဲန့ၣ် ပှၤကလီၢ်လၢအကကွဲၢ်န့ၣ် ဟဲအိၣ်ဖှိၣ်ဝဲဒၣ်ဖဲန့ၣ်ဒီး ကဘၣ်လဲၤစံၣ်ဖဲလဲၣ်မ့ၢ်ဧါ, စံၣ်သ့လၢၤဘၣ်နီၤ, နကဟဲစံၣ်ဖဲဒီးပှၤအိၣ် စံၣ်ဖဲပှၤအိၣ်ဝးဝးလီၤ. လၢတၢ်ဂ့ၢ်ကဲန့ၣ်အဃိဒီး သ့ၣ်ညါဘၣ်နီၤ, အံၣ်စရ့လးနၢ်ပၢၢ်ဘၣ်နီၤ, အဝဲဒၣ်ဒုၣ်ဒါအိၣ်ဖဲန့ၣ် ဒုၣ်ဒါအိၣ်ဖဲတၢ်ကပၤန့ၣ် အိၣ်ဖဲတၢ်ဖီလာ်န့ၣ်မ့ၢ်ဧါ, Hamas အိၣ်ဖဲန့ၣ် အိၣ်ဖဲအံၤ အိၣ်ဖဲနုာ်မ့ၢ်ဧါ, အဝဲဒီးနၢ်တပၢၢ်ဘၣ်အဃိန့ၣ် နဘၣ်လၢနသးသမူအဂီၢ်န့ၣ် ဃုကျဲဂ့ၤတၢၢ်န့ၣ် နဘၣ်စံၣ်န့ၢ်ဝံၤဖဲန့ၣ်လီၤ. ဒီးဒ်သိးပတဲန့ၣ်မဟါန့ၣ်ဒီး အဝဲခးလီၤဝဲဒၣ်ကျိဖးဒိၣ် လၢအဝဲဒၣ် Khan Younis တၢ်တတီၤအံၤနီၤ, တမ့ၢ်လၢကလံၤစိးဘၣ်, ကလံၤစိးန့ၣ် အမၤဝဲဒၣ်န့ၣ် အဝဲဘၣ်ယၤဘျ့ၣ်ညါဘူးကလၢာ်လံ မ့ၢ်တဲန့ၣ် 80 မျးကယၤန့ၣ် န့ၢ်လံမ့ၢ်နီၤ, အအိၣ်ဒံးအဃိဒံးဒၣ်ဒံးနီၤ, ဃုဝဲဒၣ်ဒုၣ်ဒါသ့ၣ်တဖၣ်ဒ်လၢ Hamas သ့ၣ်တဖၣ်န့ၣ်, ဒီးခဲခဲန့ၣ် အဝဲစးထီၣ်ဒီးဝဲဒၣ်လၢကလံၤထံးလံ, ဒီးခးလီၤဝဲဒၣ်ဖးမဲာ်ခံဖျၢၣ်မဟါ ဒ်သိးပတဲန့ၣ် ပှၤသံဝဲဒၣ် 31 ဂၤဒီး ပှၤဘၣ်ဒိဘၣ်ထံးအိၣ်ဝဲဒၣ်န့ၣ်လီၤ. အလၢတၢ်လီၢ်တပာ်အံၤမ့ၢ်နီၤ, ဝဲ Khan Younis န့ၣ်အဃိန့ၣ်ဒီး Khan Younis တရၢအံၤဒီး တကဘၣ်လဲၤစံၣ်ဖဲလဲၣ်သ့ၣ်ညါလၢၤဘၣ်နီၤ, အဃိန့ၣ် မ့ၢ်စံၣ်တစံၣ်အီၤလၢ Egypt, Egypt တအီၣ်နီၤကျဲဘၣ်, အဃိန့ၣ် ဘၣ်ခွဲးလီၤလၢပီၣ်လဲၣ်ပူၤန့ၣ်လီၤ. အန့ၣ်တခါလၢပတဲလိာ်သး အဝဲဒၣ် dead zone မ့ၢ်နီၤ, တၢ်သံအသကိးဝဲဒၣ်လၢ Gaza အပူၤန့ၣ်လီၤ. အန့ၣ်န့ၣ် ပတဲဘၣ်န့ၣ်လိာ်သးနီၤ. ဘီန့ၣ်န့ၣ် ကလဲၤလၢတၢ်ဂီၤမူလီၤ. ဘၣ်မနုၤဃိလဲၣ် အဝဲ ဖဲဖဲအံၤနီၤ ပကတဲန့ၢ်လိာ်သးဒီးတၢ်ဂီၤမူဒီး ယကဘၣ်မၤဆံးလီၤ. ခီဖျိသးလၢတၢ်ဒုးတၢ်ယၤသ့ၣ်တဖၣ်န့ၣ်နီၤ အဝဲဒၣ်ဒ်သိးပတဲန့ၣ် အံၣ်စရ့လးဒုဒီး ဘၣ်ဃုဝဲဒၣ်တၢ်အုၣ်ကီၤသ့ၣ်တဖၣ်န့ၣ် လဲၤလူလီၤ. ဘၣ်မနုၤဃိလဲၣ် တၢ်ပှၤကွၢ်ဟုၣ်ကွၢ်စူၣ်အီၤမ့ၢ်ဧါ, နတဲလၢတၢ်ဆါဟံၣ်ဖီလာ်န့ၣ် ဒုၣ်ဒါအိၣ်ဖဲန့ၣ် တၢ်ပူၤအိၣ်ဖဲန့ၣ်မ့ၢ်ဧါ. အဃိန့ၣ် အံၣ်စရ့လးဒုးဘၣ်ဃုဝဲဒၣ်လဲၤလူလီၤနီၤ, ဃုတၢ်အုၣ်ကီၤသးန့ၣ်ဒီး ဒ်သိးပတဲတနံၤညါအံၤန့ၣ် ဟဲဒုးနဲၣ်ပၠးကဒီးဝဲဒၣ် CCTV နီၤ, အကဲဝဲဒၣ် video record မ့ၢ်နီၤ, အဝဲ camera ဒိ record ဒၣ်လၢတၢ်ဆါဟံၣ်ပူၤန့ၣ်နီၤ, တဲဝဲဒၣ်ဒ်အံၤနီၤ, ဖဲ October 8 သီန့ၣ်နီၤ, ခီဖျိ proof အသီတခါမ့ၢ်နီၤ, proof အသီတခါန့ၣ် မ့ၢ်အအိၣ်ဖဲလဲၣ်. 8 PM here, 11 PM ဒီးအန့ၣ်ခါဒုဒၣ် ပဘၣ်သ့ၣ်ညါသုနီၤ, တၢ် တၢ်ဆၢကတီၢ်လၢနအိၣ်ဒ်တဒ်သိးလၢယအိၣ်ဘၣ်မး တဘၣ်မနုၤဃိလဲၣ် တၢ်ပအိၣ်တၢ်လီၢ်တဒ်သိးဘၣ် မ့ၢ်ယၤ ယဲဒ် ယတဲဒီးလၢယကစၢ်တၢ်ဆၢကတီၢ်လီၤမးနီၤ အနကွၢ်တၢ် CCTV ဖဲတခါအံၤန့ၣ်နီၤ သုကွၢ်မူတကိး သုကွၢ်ဒ်သိးယတဲန့ၣ်မး အဝဲန့ၣ် Hamas အသုးနီၤ ယဝံဒီးကျိ အဃိန့ၣ် ဒီပုၢ်ဝဲၢ်နမ့ၢ်တ professional နခွဲးတဘၣ်ဘၣ်နီၤ နမ့ၢ်တဲအံၣ်စရ့လးသုးန့ၣ် ဃးဃ့လံနီၤ မ့မ့ၢ်ယၤယခွဲးတဘၣ်ဘၣ်ပှၤဒူၣ်အံၤနီၤ အဝဲအဝံဒုးအဝံဒီးကျိ နာ်က့အတကးသုးဆ့ကၤဘၣ် အစံၣ်ကၠီၤဖိသၣ်လၢအလဲၤဖီၣ်န့ၢ်ဝဲဒၣ် အဝဲ အစံၣ်ကၠီၤဖိသၣ်လၢအလဲၤဖီၣ်န့ၢ်ဝဲဒၣ်ဖဲ October 7 သီတနံၤဖဲန့ၣ် အိၣ်န့ၣ်လီၤခးအံၣ်စရ့လးတနံၤန့ၣ် တမ့ၢ်ထဲဖိသၣ်ဘၣ်တဘျုးဂၤညါ အဝဲဒၣ်အံၣ်စရ့လးဟဲဒုးန့ၢ်ဝဲဒၣ် CCTV record ဃာ်ဝဲဒၣ်မးနီၤ ဖဲန့ၣ်ထံၣ်ဧါ အဝဲ October 7 သီဖဲန့ၣ် တၢ်ဆၢကတီၢ်ဖဲဒီးနၣ်ရံၣ်နၢ်ဖီအိၣ်ဖဲခဲလၢာ်လီၤ အဝဲဒၣ် အဲၣ်ဒိးစံးတၢ်န့ၣ်နီၤ အဝဲ CCTV ပျးဝဲဒၣ်တဘျုးခါညါနီၤ တမ့ၢ်ထဲဖိသၣ်ဘၣ်လီၤ ပှၤကၠီၣ်တဲၣ်ဖိန့ၣ်ပာ်က့ၤ ဒီးအဝဲဒၣ်အံၣ်စရ့လးသုးပိာ်မုၣ်န့ၣ်က့ၤပာ်က့ၤ အဟဲစံၣ်တွံၢ်န့ၢ်ဝဲဒၣ်လၢ ရှံဟးနီၤ တၢ်ဆါဟံၣ် အဝဲ Rafah တဖျၢၣ်အပူၤန့ၣ် Rafah တဖျၢၣ်အပူၤမးနီၤ အဃိသတးန့ၣ်ဒီး အဝဲအံၣ်စရ့လးအဲၣ်ဒိးစံးဝဲဒၣ်အခီပညီလၢ အအံၤန့ၣ်နီၤ အဝဲဒၣ်ဒ်ပစံးတၢ်အသိး ဒ်မ့ၢ်နီၤ ဖီၣ်န့ၢ်ပှၤညီဒ်အံၤ ဟဲက့ၤတွံၢ်န့ၢ်တၢ်ဆါဟံၣ်ပူၤ ဒ်သိးလၢအလဲၤပာ်ခူသူၣ်ဝဲဒၣ် ဒီးဒ်သိးပတဲန့ၣ် အံၣ်စရ့လးတဲဝဲဒၣ်လၢ တၢ်လီၢ်တၢ်ဆါဟံၣ်အဖီလာ်အကပိာ်ကပၤနီၤ အိၣ်ဝဲဒၣ်လီၢ်ကျဲ ဒီးအဝဲက့ၤပာ်ခူသူၣ်ဝဲဒၣ်ပှၤလၢအဖီၣ်န့ၢ်ဖဲ October 7 သီန့ၣ် အလဲၤပာ်ဃာ်ဘၣ်စၢၤဖဲန့ၣ်အိၣ်မးနီၤ ပှၤအံၣ်စရ့လးလဲၤထံၣ်န့ၢ်က့ၤဝဲဒၣ်အလီၢ်အကျဲမးနီၤ အဃိသတးန့ၣ်ဒီး ပကတဲလဲၣ် လၢတၢ်ဂ့ၢ်ကဲန့ၣ်အဃိဒီး အဝဲ ကဘၣ်ဟဲဒုးနဲၣ်ပၠးဝဲဒၣ်တၢ်အုၣ်ကီၤသးသ့ၣ်တဖၣ်န့ၣ်မးနီၤ အဲၣ်ဒိးစံးဝဲဒၣ်လၢ အဝဲဒၣ်န့ၣ်မးနီၤ အဝဲဒၣ် Hamas သုးသ့ၣ်တဖၣ်န့ၣ် က့ၤကၠီၤန့ၢ်ဝဲဒၣ်ပှၤညီလၢဖီၣ်န့ၢ်န့ၣ် တွံၢ်န့ၢ်ဝဲဒၣ်လၢတၢ်ဆါဟံၣ်ပူၤန့ၣ် စံးဒၣ်န့ၣ် အက့ၤပာ်ခူသူၣ်ဝဲဒၣ်ဖဲန့ၣ် အဃိန့ၣ် အလီၢ်အိၣ်ဖဲန့ၣ်လီၤ အလီၢ်ကဘၣ်အိၣ်လၢတၢ်ဆါဟံၣ်အပူၤတတီၤတီၤလီၤ အဝဲတအိၣ်ဘၣ်န့ၣ် အတက့ၤတွံၢ်န့ၢ်ဝဲဘၣ်နီၤ ဒ်သိးပတဲဒၣ်န့ၣ်ဟီဒီး ပတယာ်တဘၣ်ဘၣ် မ့ၢ်အက့ၤတွံၢ်န့ၢ်ဝဲဒၣ်ဒီးဒုး မ့ၢ်လၢအဝဲကလဲၤယါဝဲအဘၣ်ဒိဟါ ကမၤ Hello, ဝံသးစူၤလီၤယ, အဝဲယ internet လီၤမၢ်ဒီး ဟဲက့ၤဝဲနုာ်လီၤခဲအံၤလီၤ မ့ၢ်သုနၢ်ဟူယၤဒံးဧါ. ယအိၣ်ခိးလဲၤလိဒီး ယကွဲးပှၤညီပှၤတ, ယသံကွၢ်ပှၤညီဒီးပှၤတတဲဆၢယၤနီတဂၤ အဝဲမ့ၢ်ယ နၢ်ဟူယၤ ဝံသးစူၤနီၤ မ့ၢ်နၢ်ဟူယၤကွဲးဆၢယၤတဂၤ, ဘၣ်မနုၤဃိလဲၣ် ဖဲမ့ၢ်ကအုတၢ်လီၤမၢ်မး ယသ့ၣ်ညါမး အဝဲဒၣ်ယ internet လီၤမၢ် အိၣ်လၢကီၢ်ချၢညါဒီး internet ဒီးနၤသံယဘျီ ပကဆဲးတဲနီၤ, ပှၤတတဲဆၢယၤနီတဂၤ မ့ၢ်ယဘၣ်ဆဲးတဲ ယတဘၣ်ဆဲးတဲလၢပှၤတၢ်မၤမၤစ့ဃါစ့တပံၤဘၣ်န့ၣ်, ကဲလဲၣ်ကဲလဲၣ်ဒီး Hello hello, မ့ၢ်နၢ်ဟူယၤဒီးတဲဆၢယၤတဂၤမး ဝံသးစူၤ, ဘၣ်မနုၤဃိလဲၣ် အဝဲ နၢ်ဟူ okay yes မ့ၢ် yes ဒီးပကဆဲးတဲလီၤ, ခီဖျိသးလၢ internet connection လီၤမၢ်မးနီၤ, အဃိသတးန့ၣ်ဒီး အဝဲဒၣ်အံၤပကလဲၤဝဲဒၣ် မ့ၢ်ကီးယတဲဒၣ်လဲာ်တုၤလံဖဲလၢသ့ၣ်ညါလၢၤဘၣ် မၤလၢ internet တခါအံၤ, တဲတဲဒၣ်သးပ့ၤနီၣ် ယသးပ့ၤနီၣ်တၢ်ဆူၣ်ဘၣ်လံဟီဒုး ခီဖျိသးလၢအပကတဲန့ၣ်မးနီၤ အံၣ်စရ့လးန့ၣ် အဝဲ ဂုာ်ကျဲးစၢးဟဲက့ၤကၠီၤဝဲဒၣ်တၢ်အုၣ်ကီၤသးသ့ၣ်တဖၣ်န့ၣ် ဒ်သိးလၢကဖျိးဝဲဒၣ်ဆူ ထံဂုၤကီၢ်ဂၤသ့ၣ်တဖၣ်ဒီးတၢ်ကရၢကရိသ့ၣ်တဖၣ်လၢကီၢ်ဂုၢ်ကီၢ်စူၣ်ဒီးပာ်ဒ့ၣ်ပာ်ကမၣ်သ့ၣ်တဖၣ်န့ၣ်လီၤ. အဃိန့ၣ် တၢ်ဒုးဆူၣ် တၢ်ဒုးတဝံၤဘၣ် ဒီးတၢ်ဒုးန့ၣ်တဝံၤဒံးဘၣ် ဒီးအဝဲဒၣ် တၢ်ဒုးန့ၣ်တကၢ်လီၤဘၣ်. ဘၣ်မနုၤဃိလဲၣ် ဒ်သိးပတဲန့ၣ်နီၤ အဝဲဒၣ် Netanyahu နီၤ အံၣ်စရ့လးကီၢ်ခိၣ်တဲဝဲဒၣ်လၢ this is war မးနီၤ အဝဲအံၤမ့ၢ်တၢ်ဒုး တၢ်တဲသကိးလၢ တၢ်တဲသကိးလၢ full ceasefire နီၤ အဝဲဒၣ်တၢ်ပတုာ်ဝဲဒၣ်တၢ်ဒုးလၢအလၢအပှဲၤ အလၢအပှဲၤန့ၣ် တအိၣ်ဘၣ်နီၤ တဲဝဲဒၣ်လၢကဲထီၣ်သးတသ့ဘၣ်. ဒ်သိးလၢပတဲန့ၣ် pause ဒ်သိးလၢတကၠိၢ်တလီၢ် အဝဲတနံၤခံနၣ်ရံၣ်သၢနၣ်ရံၣ်ကဲန့ၣ်ဒုး အအိၣ်နီၤ အအိၣ်ကစီဒီ ဒီးဒ်သိးလၢပတဲလဲၣ် အဃိသတးန့ၣ် ပှၤလၢအကျဲၤတၢ်တရၢလၢတၢ်ကပျဲလီၤက့ၤဝဲဒၣ်ပှၤလၢတၢ်ဖီၣ်န့ၢ်တရၢန့ၣ် အခိၣ်နူာ်ၡိးနီၤ ဒ်သိးပတဲ Gaza မ့ၢ်ဂ့ၤ Egypt မ့ၢ်ဂ့ၤန့ၣ် မၤဝဲ အဝဲသ့ၣ်န့ၣ် မၤဝဲဒၣ်အဂ့ၤကတၢၢ် တဲဝဲဒၣ်လၢအပူၤကွံာ်န့ၣ် ပှၤပျဲလီၤဂီၤပူၤဂီၤလွံၢ်ဂၤ မ့ၢ်ဧါ အံၣ်စရ့လးဒီးကစၢ်လဲၤထုးထီၣ်က့ၤဝဲဒၣ်န့ၣ်တဂၤ လၢအသုးမုၢ်တဂၤန့ၣ်မ့ၢ်နီၤ အဃိန့ၣ်ဒီး ပှၤလၢတၢ်ဖီၣ်န့ၢ်န့ၣ် ဟးထီၣ်ဝဲဒၣ်ယဲၢ်ဂၤနီၤ အိၣ်တ့ၢ်ဝဲဒၣ်လၢ 200 ဘျဲၣ်ဒံးနီၤ အိၣ်တ့ၢ်ဒီဒူၣ်ဒံး ဟးထီၣ်ဘၣ်န့ၣ်လၢအကၠီၤခံလီၤ. အဃိသတးန့ၣ်ဒီး ထံဖိကီၢ်ဖိလၢအအိၣ်ဒီး family လၢအိၣ်ကတာ်ထီ လၢတၢ်ဖီၣ်န့ၢ်သ့ၣ်တဖၣ်န့ၣ် အိၣ်ဃိဒိတသ့လၢၤဘၣ်နီၤ စးဒးပၠးလၢအံၣ်စရ့လးကီၢ်ပူၤန့ၣ် အယၤသံနီၤ နာ်က့ ဒ်သိးပတဲကီၢ်ခိၣ် အံၣ်စရ့လးကီၢ်ခိၣ်ခံဂၤဒုးကနးနီၤ ၡိၣ်ရၣ်မ့ၢ်နီၤ အဝဲတပှဲၤနီတစဲးဘၣ် အဝဲကမၤတၢ်ဒုးဒီးကမၤတၢ်ဒုးလီၤဒီး တဲဝဲဒၣ်လၢ no လီၤနီၤ no full ceasefire, no ceasefire လီၤ အဃိန့ၣ် ကဲထီၣ်သးတသ့ဘၣ် ဒီး ဒ်သိးပတဲန့ၣ်မ့ၢ်နီၤ အဝဲအတၢ်ပညိၣ်ဒီးအတၢ်တိာ်တၢ်မုၢ်လၢ်န့ၣ် လၢ ပကတဲလဲၣ် ကဘၣ်မၤရှဲဝဲဒၣ် Hamas ခဲလၢာ်လီၤနီၤ ဒီးအဝဲတဲဝဲဒၣ်မၤရှဲ Hamas ခီပညီစံးတၢ်န့ၣ် တမ့ၢ်ဝဲဒၣ်ထဲ Gaza အပူၤဘၣ် တမ့ၢ်ဝဲဒၣ် Gaza အပူၤဘၣ် Hamas ကအိၣ်တၢ်လီၢ်ဖဲလဲၣ်နီၤ ကအိၣ်လၢ Iran ကအိၣ်လၢ Syria ကအိၣ်ဖဲလဲၣ်န့ၣ် ကလူၤမၤဝဲဒၣ်လၢအဘျ့လီၤနီၤ တဲဝဲဒၣ်ပတီၢ်ထဲန့ၣ်ညါ ဒီးတၢ်ခါန့ၣ်ဆိသးမ့ၢ်သးမၤဝဲဒၣ်ဒီး ကမၤဝဲဒၣ်လၢလီၢ်ခံတပတီၢ် တပတီၢ်ဒီးကဘၣ်မၤဝံၤဆိဝဲဒၣ်ဖဲ Gaza တဘ့ၣ်န့ၣ်အပူၤလီၤ ယဆိကမိၣ်မ့ၢ်နီၤ သနာ်က့ဒီးအဝဲပကတဲလဲၣ် အဝဲ ခဲကဲဟီဒုး မၤဆိဝဲဒၣ်ပှၤလၢ Gaza တဘ့ၣ်န့ၣ်အပူၤဒီး တဲဝဲဒၣ်သးကမၤဝဲဒၣ်လၢအပျးနီၤ Hamas ကလဲၤအိၣ်တၢ်လီၢ်ဖဲလဲၣ်န့ၣ် သးကမၤလၢအပျးန့ၣ်လီၤ. ဘၣ်ဆၣ်နာ်က့ဒီပုၢ်ဝဲၢ်ဒ်သိးပတဲန့ၣ် Hamas အိၣ်ဝဲဒၣ်ဒီးအ partner နီၤ အိၣ်ဝဲဒၣ်ဒီးအတမူတကိး အဝဲအသိၣ်မှံၤအါမးနီၤ အဝဲဒၣ် Hezbollah, Islamic Jihad နီၤ Houthi လၢ Yemen နီၤ အဃိသတးန့ၣ်ဒီး လၢန့ၣ်ဒိၣ်န့ၣ်တခိၣ်လဲၤလူၤနီၤ ဒ်သိးပတဲန့ၣ် လၢ Yemen ကီၢ်တဘ့ၣ်န့ၣ်န့ၣ်နီၤ အဲၣ်ဒိးခးအံၣ်စရ့လးလဲလိာ် ဒ်သိးပတဲန့ၣ်နီၤ ခးဃီၤဝဲတတုၤဘၣ် ခးဝဲဒၣ်ဒ်သိးပတဲန့ၣ် တလိၣ်လိၣ်ကတုၤအံၣ်စရ့လးကီၢ်ပူၤန့ၣ် ကဘၣ်လဲၤခီဖျိဝဲဒၣ် Jordan ကဘၣ်လဲၤခီဖျိဝဲဒၣ် Saudi က့အဃိန့ၣ်ဒီး ပှၤခးဒီးတဲာ်ဆိဒၣ် ကျဲအိၣ်တဘိလီၤလၢ အမ့ၢ်အဲၣ်ဒိး attack ဝဲဒၣ်အံၣ်စရ့လးန့ၣ် လၢပီၣ်လဲၣ်ဂီၤလီၤ ပီၣ်လဲၣ်ဂီၤလီၤ. အဃိသတးန့ၣ်ဒီး ခဲခဲန့ၣ် စးထီၣ်ဝဲဒၣ်လံနီၤ တမူတကိးစးထီၣ်ဝဲဒၣ်လံဒီး ပကတဲဟ့ၣ်ကအု ဒီးခဲခဲန့ၣ် ယကတဲဆိပှၤလၢတၢ်ဒုးလၢ Gaza ပူၤန့ၣ် အဝဲဒၣ်အမၤသးလၢပတဲဘၣ်န့ၣ်လိာ်သးမ့ၢ်နီၤ အလဲၤက့ၤ ဒီး ဒ်န့ၣ်အသိးတနံၤညါအံၤန့ၣ် အဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢ အံၣ်စရ့လးခးဃီၤစ့ၢ်ကီးဝဲဒၣ်ကျိဖးဒိၣ်ခွံဖျၢၣ်လၢ Lebanon လၢပတဲဝဲဒၣ်ဖဲဖဲန့ၣ် အဝဲဒၣ် Hezbollah နီၤ Hezbollah အဖှဲး လၢခးဃီၤတၢ်ဒီယုၢ်ဒီပျဲၤလၢအံၣ်စရ့လးအကီၢ်ပူၤန့ၣ်ဒီး ခဲခဲန့ၣ် အံၣ်စရ့လးမၤကၣ်အီၤခးဃီၤဝဲဒၣ်ကျိဖးဒိၣ်ခွံဖျၢၣ် missile ခွံဖျၢၣ်လၢ Lebanon အကီၢ်န့ၣ်လီၤ. အန့ၣ်လၢ မ့ၢ်တဲအီၤဒီး အံၣ်စရ့လးမၤဆၢအီၤမ့ၢ်နီၤ တၢ်ပှၤခးဃီၤနၤလၢလိၤဘျီဒီး နတအဲၣ်ဒိးခးဘၣ်နာ်က့ နတအဲၣ်ဒိးဒုးဘၣ်နာ်က့ နဘၣ်မၤဆၢယံမ့ၢ်နီၤ နတမၤဆၢဒုးအဝဲဒီယုၢ်ဒီပျဲၤ အဲၣ်ဒိးခးလၢလိၤဒ်သိးပတဲန့ၣ်မ့ၢ်နီၤ ဒီးလၢ Yemen နီၤ လၢ Yemen န့ၣ် အဝဲဒ်သိးလၢအံၤကနဲၣ်ပၠးဝဲဒၣ်တၢ်ဂီၤမူတခါ အဝဲအံၤ သကွၢ်ဝဲဒၣ်ဖဲနီၤ တၢ်ကစီၣ်ပာ်ဖျါဝဲဒၣ်လၢ Yemen န့ၣ်နီၤ hijack ဒ်သိးလၢတမျးဝဲဒၣ် အံၣ်စရ့လးတဲဝဲဒၣ်လၢတမျး အနီၢ်ကီၢ်ဒုးတမ့ၢ်တမျးဘၣ် အကဲအသ့ အလဲၤသ့ဝဲဒၣ်ချံ ဝ့ၢ်စိာ်တီဆှၢမး အဝဲဒၣ်ချံတီဝဲဒၣ်တၢ်ဖိတၢ်လံၤတရၢန့ၣ်မ့ၢ်နီၤ ဒီးချံစ့ကျါန့ၣ် အကဲသထ့ချံတမ့ၢ်ဝဲဒၣ် ပှၤဝဲဒၣ်ပဒိၣ်အချံသုးချံတမ့ၢ်ဘၣ် အကဲဝဲဒၣ်စံးဘှဲယဲချံတရၢန့ၣ်မ့ၢ်နီၤ တီထီၣ်တီလီၤတၢ်န့ၣ်ဒီး လဲၤခီဃာ်ဘၣ်ဝဲဒၣ် ပီၣ်လဲၣ်ဂီၤဘၣ်မနုၤဖိလဲၣ် အဝဲဒၣ်ပီၣ်လဲၣ်ဂီၤန့ၣ် ကဘၣ်လဲၤခီဖျိဝဲဒၣ်ဒီး Yemen အကဆူးဖဲန့ၣ်မ့ၢ်နီၤ ဒီးအဃိသတးန့ၣ်ဒီး အဝဲလဲၤဖီၣ်ဝဲဒၣ်ချံတဘ့ၣ်အံၤန့ၣ် တဲဝဲဒၣ်လၢအံၣ်စရ့လးအချံ အဆိကမိၣ်ဝဲဒၣ်လၢအံၣ်စရ့လးအချံ အနီၢ်ကီၢ်န့ၣ်တမ့ၢ်အံၣ်စရ့လးဘၣ် အဝဲအဲၣ်ဒိးမၤကၣ်ဝဲဒၣ်အံၣ်စရ့လး ခဲလၢာ်ခဲဆ့လၢအမၤဝဲသ့ အဃိသတးန့ၣ်ဒီး ဆိကမိၣ်ဝဲဒၣ်လၢအံၣ်စရ့လးအချံဒီးလဲၤဖီၣ်ဝဲဒၣ် ဒီးအတၢ်ဘၣ်ဝဲဒၣ်လၢအဲကလံးအချံ အကဲဝဲဒၣ်အဲကလံးသထ့တဂၤအချံ ဘၣ်ဆၣ်သနာ်က့ဒ်သိးပတဲန့ၣ်ဒီး အဝဲဒၣ်တၢ်လၢပှၤမၤ business ဖးဒိၣ်ဖးတုၤန့ၣ် ပှၤတမၤတဂၤဘၣ် ပှၤအိၣ်ဒီးတမူတကိး ပှၤ invest သကိးက့ယဲန့ၣ်မ့ၢ်နီၤ ဒီးလၢအကျါန့ၣ် ပၣ်စ့ၢ်ကီးဝဲဒၣ်ဒီးအံၣ်စရ့လးသထ့တဂၤ လၢအဝဲ အမ့ၢ်တအိၣ်ဝဲဒၣ်ချံတဘ့ၣ်ဘၣ်ဆၣ်သနာ်က့ အကဲအမံၤပၣ်ဃုာ်ဝဲဒၣ်လၢချံတဘ့ၣ် ချံဖးဒိၣ်တဘ့ၣ်အပူၤမ့ၢ်နီၤ ဒီး ဖဲဖဲန့ၣ် အဝဲတဲဝဲဒၣ်လၢ အဝဲဒၣ် Yemen နီၤ အဝဲဒၣ် Yemen တခီပၤလၢပကိးဝဲဒၣ် Houthi တဖုန့ၣ်မ့ၢ်နီၤ ဒီးဖီၣ်ဝဲဒၣ်ချံတဘ့ၣ်ဒီးတဲဝဲဒၣ်လၢအံၣ်စရ့လးတၢ်တဘျီဒုန့ၣ် တဲဝဲဒၣ်လၢ အံၣ်စရ့လးခးလီၤတၢ်လၢ Gaza ပူၤ ခဲအံၤမုၢ်မဆါတနံၤညါန့ၣ် အဲၣ်ဒိးမၤကၣ်ဝဲဒၣ် ဒီး ကယဲၢ်မ့ၢ်ချံလၢဟဲဃီၤဝဲဒၣ်လၢ ပီၣ်လဲၣ်ဂီၤဒီးဟဲခီဘၣ်ဝဲဒၣ် အကၢၢ်ခိၣ် ဟဲခီဘၣ်ဝဲဒၣ်အကပၤဖဲန့ၣ်န့ၣ်မ့ၢ်နီၤ ဟဲဝဲဒၣ်ဖဲပီၣ်လဲၣ်ဂီၤန့ၣ်နီၤ မ့ၢ်ဘၣ်ထွဲဘၣ်ဃးဝဲဒၣ်ဒီးအံၣ်စရ့လးန့ၣ်န့ၣ် ကသ့ဝဲဒၣ်ကိးဘ့ၣ်ဒဲးလီၤ ကသ့ဝဲဒၣ်ကိးဘ့ၣ်ဒဲးလီၤ ဘၣ်ဆၣ်သနာ်က့ဒီးအံၣ်စရ့လးတဲဝဲဒၣ်လၢ ချံတဘ့ၣ်န့ၣ်မ့ၢ်သးတၢ်ဘၣ်နီၤ တမ့ၢ်အံၣ်စရ့လးအချံဘၣ် တမ့ၢ်ဝဲဒၣ်အံၣ်စရ့လးအချံဘၣ်ဒီး ပကတဲလဲၣ် တမ့ၢ်ဝဲဒၣ်အံၣ်စရ့လးအချံဘၣ် နာ်က့န့ၣ်နီၤ တဲဝဲဒၣ်လၢ တၢ်လၢ Yemen န့ၣ်နီၤ တဲဝဲဒၣ်အဝဲသ့ၣ်န့ၣ်အစ့ ပတဲတ့ၢ်မးလၢ အဝဲသ့ၣ်န့ၣ်ညီနုၢ်န့ၣ် အလုၢ်အလၢ်လၢ hijack မ့ၢ်နီၤ တမျးဝဲဒၣ်ချံ တမျးဝဲဒၣ်ပှၤတၢ်ဖိတၢ်လံၤယဲန့ၣ်မ့ၢ်နီၤ အမ့ၢ်ကနၣ်ယဲန့ၣ်ဟီဒီး ဘၣ်ဒိဆါယဲမ့ၢ်ဧါ အဃိန့ၣ် အံၣ်စရ့လးတဲဝဲတဘၣ်ဃးသးဘၣ် တမ့ၢ်ဝဲဒၣ်သးချံဘၣ် အဃိန့ၣ်လဲၤဖီၣ်နာ်က့န့ၣ် အဝဲန့ၣ် တၢ်လဲၤဘၣ်ဘျးဒီးလၢအဲကလံးမ့ၢ်ဧါ အဲကလံးသထ့တဂၤအဝဲဒၣ်အချံန့ၣ်လီၤ အဃိန့ၣ် လၢအကျိၤအကျဲဟီဒုဒီး အဲၣ်ဒိးမၤကၣ်ဝဲဒၣ်အံၣ်စရ့လး ဒီးသးကမၤဝဲဒီးတဘၣ်လၢအံၣ်စရ့လးဘၣ် လဲၤဘၣ်ကဒီးဝဲလၢအဲကလံး အန့ၣ်တခါဒုဒီး ဆိကမိၣ်သးလၢအဲကလံးဒု ကဘၣ်လူၤက့ၤဃိၣ်က့ၤဝဲဒၣ် စၢၤဝဲဒၣ်န့ၣ်လီၤ နာ်က့အတဘၣ်လီၤသးဘၣ်နီၤ အဲကလံးဒီး အဝဲဒၣ် Yemen နာ်က့န့ၣ် အဝဲတဘၣ်လီၤသးဘၣ်နီၤ အဃိန့ၣ်ဒီး ကျဲၤန့ၢ်တန့ၢ် ပတသ့ၣ်ညါဘၣ် တၢ်လၢချံဒီး တဘျီတခီၣ်အဝဲဒၣ် ပှၤခံဖု ပှၤခံဂၤ ကီၢ်ခံဘ့ၣ်လၢအဝဲမ့ၢ်တဘၣ်လီၤသးဘၣ်န့ၣ်မ့ၢ်နီၤ အဝဲမ့ၢ်သ့တတၢ်လီၤန့ၣ်သ့လီၤ တဘၣ်ဆိကမိၣ်လၢနကန့ၢ်က့ၤလၢတဂ့ၤ ဘၣ်လၢအမဲရကၤမ့ၢ်လဲၤသ့ဝဲဒၣ် Iran အချံန့ၣ် အမဲရကၤသ့လၢအပျးလီၤမ့ၢ်ဧါ ဘၣ်လၢ Iran မ့ၢ်ဂ့ၤ မ့ၢ်သးကလဲၤသ့ဝဲဒၣ်မတၤအချံလဲၣ်န့ၣ်န့ၣ် သ့လီၤန့ၣ်ပျးလီၤ တမုၢ်လၢ်လၢနန့ၢ်ဘၣ်က့ၤလၢတဂ့ၤ ဒီးချံအပူၤန့ၣ် ပှၤနီၣ်ကဘီဖိပှၤမၤစၢၤ ပှၤအိၣ် ပှၤနီၣ်ကဘီဖိဒီး ပှၤမၤတၢ်ဖိလၢချံပူၤန့ၣ် အိၣ်ဝဲဒၣ် 21 ဂၤစ့ၢ်ကီးမ့ၢ်နီၤ အဃိသတးန့ၣ် ဘၣ်လူၤက့ၤလၢပှၤသးသမူ အန့ၣ်တခါလၢပတဲဘၣ်န့ၣ်လိာ်သးနီၤ အဝဲတၢ်ပူၤတခါလၢမုၢ်ကအုပတဲဝဲဒၣ်နီၤ အံၣ်စရ့လးလဲၤထံၣ်ဝဲဒၣ်လီၤမၤပျးဝဲဒၣ်န့ၣ်နီၤ ဒိပျးဝဲဒၣ်တၢ်ဂီၤမူလၢလဲၤဝဲနုာ်ပျးဝဲ နီၤ ဘျီန့ၣ်ယကက့ၤဝဲဒၣ်လၢတၢ်ဂီၤမူလၢတခါ ဒီးခဲခဲအံၤန့ၣ် ခဲခဲတခါန့ၣ်နီၤ လၢဘၣ်ထွဲဘၣ်ဒၣ်တၢ်ဂီၤမူတခါအံၤ သမူသကိး တၢ်ကစီၣ်ပာ်ဖျါဝဲဒၣ်အပူၤကွံာ်သၢသီန့ၣ် အဝဲ Yemen တခီပၤကဲလီၤနီၤ Yemen တခီပၤစ့ၢ်ကီးလီၤ အဝဲခးဃီၤကဒီးဝဲဒၣ် ခးဃီၤတမ့ၢ်ဘၣ် အဆှၢလီၤဝဲဒၣ်အ drone သၢဘ့ၣ် နာ်က့ drone သၢဘ့ၣ်န့ၣ် အလိၤန့ၣ် မ့ၢ်ပၣ်ဝဲဒၣ်ဒီးကျိချံအတပၣ်ဝဲန့ၣ် အဝဲတတဲဝဲဒၣ်လၢအ detail ဘၣ် အတဲဝဲဒၣ်ထဲလီၤလၢ Yemen တခီပၤ ဟဲဃီၤလၢ Yemen တခီပၤ drone သၢဘ့ၣ်နီၤ ဟဲဒ်သိးလၢကဟဲ attack ဝဲဒၣ် ဒ်သိးပတဲန့ၣ်မ့ၢ်ဧါ အမဲရကၤအယဲၢ် warship သုးကဘီထံလၢအလဲၤဃီၤဝဲဒၣ်ဆူ ပီၣ်လဲၣ်ဂီၤမ့ၢ်နီၤ လဲၤဃီၤဝဲဒၣ်ဆူပီၣ်လဲၣ်ဂီၤလၢလဲၤကဟံးတၢ်ဘံၣ်တၢ်ဘၢလၢအံၣ်စရ့လးအဂီၢ်န့ၣ်မ့ၢ်နီၤ ဖဲဖဲန့ၣ်ဒီး အဝဲဒၣ်ဒ်သိးလၢကလဲၤ attack ဝဲဒၣ်အမဲရကၤ အကဘီထံန့ၣ် ဘၣ်ဆၣ်သနာ်က့ဒီး နသ့ၣ်ညါလီၤတၢ် အမဲရကၤအကဘီထံသုး warship နာ်က့ဒီး အအိၣ်ကီးဒီး defense န့ၣ်မ့ၢ်နီၤ အိၣ်ဒီး defense ဒီးသ့ၣ်ညါဝဲဒၣ်တဘျီဃီဒီး မၤလီၤတဲာ်ဆိဝဲဒၣ်န့ၣ်လီၤ. ဒီးစံးဝဲဒၣ်ဒ်အံၤ တလါညါ November အတီၢ်ပူၤန့ၣ် ဒ်သိးလၢယတဲတ့ၢ်တၢ်ကစီၣ်အပူၤကွံာ်ပှဲၤသီလံလဲၣ်န့ၣ် အဝဲတဘျီနီၤ တခါန့ၣ် ကဲထီၣ်သးတဘျီလံနီၤ ဒီးခဲခဲအံၤန့ၣ် မ့ၢ်ဒၣ်ခံဘျီတဘျီလၢအကဲထီၣ်သးလၢ Yemen နာ်က့ဂုာ်ကျဲးစၢး attack ဝဲဒၣ်အမဲရကၤလဲၤလူၤန့ၣ်လီၤ. ဒီးပနၢ်ဟူဘၣ်ဒၣ်လၢအမဲရကၤဟီဒုးတမၤဆၢဝဲဒၣ်နီတမံၤတဘၣ် အိၣ်ဒၣ်လၢအဝဲ ပှၤတၢ်ဟဲယူၤဃီဒီးအဝဲခးပိၢ်ဖးလီၤတဲာ် ခးလီၤတဲာ်ဝဲဒၣ်ကဲန့ၣ်လီၤမ့ၢ်နီၤ အန့ၣ်တခါလၢပအဲၣ်ဒိး တဲဘၣ်န့ၣ်လိာ်သး အဝဲန့ၣ် Yemen မၤဝဲဒၣ်တၢ်ခဲလၢာ် လၢဒ်သိးပတဲလၢ အဲၣ်ဒိးမၤကၣ်ဝဲဒၣ်အံၣ်စရ့လး ဘၣ်မနုၤဃိလဲၣ်တၢ် အမဲရကၤသုးကဘီထံလဲၤလီၤဖဲန့ၣ်ဒၣ် အလဲၤလီၤမူဒါလၢကလဲၤဟံးဝဲဒၣ်တၢ်ဘံၣ်တၢ်ဘၢလၢအံၣ်စရ့လးအဂီၢ်လီၤမ့ၢ်ဧါ အဃိန့ၣ်ဒီးတစဲးဝဲဘၣ်န့ၣ် တစဲးဝဲဘၣ်ဒီး ကဘၣ်မၤဝဲဒၣ်လၢအမၤဝဲသ့န့ၣ် နလဲၤလီၤလၢန drone လီၤဒုးနတနၢၤတၢ်ဘၣ်နီၤ နလဲၤ drone လီၤဒုးအမဲရကၤခးလီၤတဲာ်နၤတၢ်လီၤ အဃိသတးန့ၣ်ဒီး ဒ်သိးပတဲန့ၣ် အဝဲန့ၣ် အမဲရကၤဒုးကမၤဝဲဒၣ်လၢ checklist နီၤ ကပာ်လီၤဃာ်ပာ်စၢၤလၢစရီပူၤလီၤနီၤ တၢ်တမၤကၣ်အီၤဒံးဘၣ်နီၤ တုၤလၢတၢ်မ့ၢ်မၤကၣ်လီၤတၢ်ကမၤတၢ်ဟီ မ့ၢ်အဆၢကတီၢ်တဘၣ်ဒံးဘၣ်မ့ၢ်နီၤ အန့ၣ်တခါလၢပတဲဘၣ်န့ၣ်လိာ်သးနီၤ အဃိန့ၣ်တညီဘၣ်နီၤ အမဲရကၤနာ်က့န့ၣ် ဘၣ်လဲၤဘၣ်က့ၤဘၣ်ထီၣ်ဘၣ်လီၤန့ၣ် ဘၣ်ကွၢ်ဆၢၣ်မဲာ်တၢ်အါမး ဒီးလၢတခါအံၤန့ၣ်နီၤ ပတဲန့ၣ်လိာ်သး ဒီးလၢအဝဲဒၣ် David Sling အကဲဝဲဒၣ်အံၣ်စရ့လးအ air defense တခါလၢ အနီၢ်ကစၢ်တ့ထီၣ်ဝဲန့ၣ်နီၤ ဒီးတၢ်လၢအံၣ်စရ့လးန့ၣ် ဒီပုၢ်ဝဲၢ် Mossad ကဒီး ကလုၢ်တသီၣ် မ့ၢ်ဧါ တလ့ၣ်တဂၤကွဲးလီၤ Mossad လီၤ ယဒွးတဘၣ်လီၤ သုနၢ်ဟူယၤက့ဧါလၢအဂၤကျါ နမၤ Mossad လီၤလၢတဲလ့လူၤခၣ်ဘိအံၤဒီး နၢ်ဟူဘၣ်ဒီးမ့ၢ်တၢ်ဂ့ၤဝဲလဲၣ် ဟါ ဝံသးစူၤပညီလၢအဂၤမ့ၢ်နၢ်ဟူယတဲတၢ်န့ၣ် ကွဲးန့ၢ်ကီးယၤလၢ yes here ဖျၢၣ်မ့ၢ်နီၤ လၢတဲလ့လူၤဒီး အဝဲပတဲလၢတဂၤတဲတနၢ်ဟူလီၤဒီးကမၣ်လဲၣ် ကဲလဲၣ်ကဲလဲၣ်ဒီး hear you okay good job အဝဲအံၤနီၤ ဖဲဖဲတခါအံၤနီၤ အံၣ်စရ့လးန့ၣ် ဒီပုၢ်ဝဲၢ်ပသ့ၣ်ညါလၢအတ့စုကဝဲၤနီၤ ဒီးအဝဲစုကဝဲၤန့ၣ်ဂ့ၤမး အံၣ်စရ့လးန့ၣ် အဝဲမ့ၢ်တ့ဝဲဒၣ် air defense နီၤ အမ့ၢ်တဲဝဲဒၣ် အမ့ၢ်တ့ဝဲဒၣ် air defense န့ၣ် တၢ်လၢ air defense န့ၣ် ကျိခးပိၢ်ဖးတၢ်တရၢန့ၣ်မ့ၢ်နီၤ အဝဲ အတၢ်အိၣ်တဘျုးမျိုးဒ်သိးပတဲန့ၣ် laser နီၤ တ့ဝဲဒၣ်လၢ laser ဘၣ်ဆၣ်န့ၣ် laser တရၢန့ၣ်ဟီဒီး အဝဲ အတၢ်ပှ့ၤစှၤ ဘၣ်ဆၣ်နာ်က့ အဒီသဒၢတၢ်တယံၤထီထီဘၣ်မ့ၢ်နီၤ တထီအါဘၣ် အဃိန့ၣ် ကဘၣ်မၤဝဲဒၣ်တၢ်လီၢ်လၢအဖုၣ်ဖုၣ်လီၤ ဒီး အကိးဝဲဒၣ်လၢ Iron Dome နီၤ Iron Dome နာ်က့အတၢ်အိၣ် ဒီးခဲခဲတခါအကိးဝဲဒၣ်အမံၤလၢ David Sling နီၤ အပျးဝဲဒၣ် animation ဖဲတစဲးဖိန့ၣ် David Sling တခါန့ၣ် မ့ၢ်ဝဲဒၣ်အတၢ်ဂ့ၤကတၢၢ်လီၤမ့ၢ်နီၤ အတၢ်ဂ့ၤကတၢၢ်လီၤဒီးသူဝဲဒၣ်လၢခဲခဲအံၤဆီလီၤဝဲဒၣ် လၢအကီၢ်ပူၤဒ်သိးလၢကဒီသဒၢဝဲဒၣ် ပကတဲအံၤလဲၣ် ကဒီသဒၢဝဲဒၣ် တၢ်ဒုးလၢကဲထီၣ်သးခဲခဲအံၤလၢ Gaza လၢအဝဲဒၣ် Hamas ခးဃီၤဝဲဒၣ်ကျိဖးဒိၣ်မ့ၢ်ဂ့ၤ ဒီးကျိဖးဒိၣ်ကဟဲဖဲလဲၣ်တပၤလဲၣ်ဂ့ၤနီၤ ကဟဲလၢ Syria ကဟဲ Lebanon ကဟဲလၢ Yemen သ့ၣ်ဂ့ၤမ့ၢ်နီၤ အဝဲဒၣ်အတၢ်ဂ့ၤဒိၣ်မးနီၤခါ ပကဲလဲၣ် ဒီသဒၢတၢ်န့ၢ်ထီန့ၢ်ယံာ်မ့ၢ်နီၤ လၢအကစၢ်ကီၢ်အဂီၢ်န့ၣ်လီၤ. ဒီးတဲဝဲဒၣ်တၢ်လၢ David Sling တခါအံၤန့ၣ်န့ၣ်နီၤ မ့ၢ်ဝဲဒၣ် air defense လၢအနီၢ်ကစၢ်တ့ထီၣ်ဝဲဒီး သူဘၣ်ဝဲဒၣ် သူဘၣ်ဝဲဒၣ်လၢ တၢ်ဘၣ်မနုၤဃိလဲၣ် တၢ်ဒုးလၢအဒိၣ်အမုၢ်လၢအံၣ်စရ့လးကဲဟီဒ်န့ၣ် အဝဲ ကဲထီၣ်သးဘၣ်တဘျုးနံၣ်လံနီၤ ဒီးအဝဲတ့ဂ့ၤထီၣ်ဝဲဒၣ် air defense သ့ၣ်တဖၣ်န့ၣ်နီၤ လၢအသီအသီ ဒီးအဆါန့ၢ်ဝဲဒၣ်အသိၣ်အမှံၤနီၤ တၢ်လၢအံၣ်စရ့လးန့ၣ် အဝဲအတဆါကြီန့ၢ်ပှၤကညီအတၢ်စုကဝဲၤဘၣ်. အဝဲမ့ၢ်ဆါန့ၣ် ဆါလၢအဲၣ်ဒိးဆါန့ၢ်ဝဲတရၢန့ၣ်လီၤ. အဝဲဘၣ်မ့ၢ်လၢအနာ်န့ၢ်ဝဲမးဒီးအဆါန့ၢ်ဝဲဒၣ်လီၤ. ဒီးတၢ်လၢ David ပှၤတဒူၣ်ကိးညီဖိတဂၤတဂၤတဂၤ အဝဲတၢ်လၢ David Sling ကျိ defense တခါအံၤန့ၣ်နီၤ အဝဲဒၣ်အဆါန့ၢ်ဝဲဒၣ် ထဲအဝဲ ခဲခဲအံၤန့ၣ်မ့ၢ်နီၤ အဆါန့ၢ်ဝဲဒၣ် Finland ဒီးတမ့ၢ်အပှ့ၤဘၣ်ဘၣ်နီၤ တခိၣ်န့ၣ်န့ၣ်နီၤ တခိၣ်န့ၣ် အဝဲဒၣ် Euro အစ့န့ၣ် အကကွဲၢ် 317 ကကွဲၢ်လၢ Euro အစ့န့ၣ်လီၤ. မၤတၢ်ကနါလီၤနီၤ တၢ်တရၢန့ၣ် တလီၤဆီတၢ်ဝံတၢ်နါဘၣ် သ့ၣ်ညါတၢ်တၢ်နီၤ နကွၢ်ဒီးပှၤဆီလီၤအိၣ်ကဲန့ၣ်လီၤ နာ်က့တၢ်မ့ၢ်ဟဲဖဲလဲၣ်န့ၣ် အဝဲဃၣ်အမိၢ်အခိၣ်ယၢ်ပာ်ယၢ်ပာ် ဟဲဆံၣ်ဟဲထွဲကွၢ်ခဲခဲန့ၣ် ခးပိၢ်ဖးလီၤတဲာ်လီၤ. အဃိနီၤ ဂ့ၤဒိၣ်မးနီၤ ဖးဂ့ၤညါ ပှၤအိၣ်ဒီးတၢ်ကူၣ်ဘၣ်ကူၣ်သ့ကဲန့ၣ်နီၤ ပှၤဒီသဒၢပှၤထံပှၤကီၢ်မ့ၢ်ဧါ အဝဲန့ၣ်မ့ၢ်တၢ်လၢအဂ့ၤတခါမ့ၢ်နီၤ လၢပတဲဘၣ်န့ၣ်လီၤသးန့ၣ်လီၤ. ဒီးတဲဝဲဒၣ်သးဆါန့ၢ်ဝဲဒၣ် Finland ဒီး Finland န့ၣ် လိၣ်ဘၣ်ဝဲ ဘၣ်မနုၤဃိလဲၣ်ဒီးဝဲ Finland န့ၣ် Finland န့ၣ် လၢမ့ၢ်ကွၢ်လဲၣ်ဒ်သိးပတဲန့ၣ်နီၤ အဝဲတၢ်န့ၣ် တၢ်ဘၣ်ယိၣ်အါန့ၢ် Sweden အဝဲအိၣ်ဝဲဒၣ်ဖဲ Russia အဒုၣ်အဒါနၢၤဒ့ခံခိၣ်ထီၣ်လိၤလိၤလီၤ. ကဘၣ်မၤဂ့ၤထီၣ်အတီၤ ကဘၣ်မၤဂ့ၤထီၣ်အသုး ကဘၣ်မၤဂ့ၤထီၣ်အစုကဝဲၤအ defense သ့ၣ်တဖၣ်န့ၣ် ကကနးနးလီၤ. ဘၣ်မနုၤဃိလဲၣ် အဝဲဒၣ် ခဲခဲအံၤန့ၣ် အဝဲ Russia န့ၣ် အခးဝဲဒၣ် Ukraine ဒီးတချုးလၢအကလဲၤဝဲန့ၣ်လီၤ ဆူ Euro အလီၢ်ခံတကပၤဘၣ်န့ၣ် အတၢ်ကီ Ukraine တဘ့ၣ်န့ၣ် ဖးလဲၢ်ကံ ဖးလဲၢ်ကံနီၤ ခိၣ်လိလိလိခးဝဲဒၣ် အဒိ အမ့ၢ်အဲၣ်ဒိးလဲၤ attack ဝဲဒၣ် တဆီတဆီလၢ Euro န့ၣ် ကလိလိကလဲၤဝးဝဲဒၣ် Ukraine ကီၢ်တဘ့ၣ်န့ၣ် ဘၣ်ဖးယံာ်မ့ၢ်ဧါ. နမ့ၢ်က့ၤကွၢ်လၢ Finland န့ၣ် တယံာ်တထီဘၣ်နီၤ ဆံးဆံးဖိအံၣ်အံၣ်ဖိလီၤ. အဃိန့ၣ် မ့ၢ်ဝဲဒၣ်ကျဲတဘိလၢ အညီလၢဝဲဒၣ်လၢ Russia ကလဲၤ attack ဝဲဒၣ် Euro ထံကီၢ်သ့ၣ်တဖၣ်န့ၣ်မ့ၢ်နီၤ. ဒ်သိးပတဲန့ၣ် Finland ဒီးအဝဲဖဲဖဲန့ၣ် အကီၢ်ဆၢထီမးဒီး Russia န့ၣ် ကံလိ 1000 ဘျဲၣ်ညါအဃိသတးန့ၣ်ဒီး Ukraine, sorry, Finland န့ၣ် လိၣ်ဘၣ်ဝဲဒၣ် defense လၢအဂ့ၤ, ဒီးကိးညါအဃ့ပှ့ၤဝဲဒၣ်အံၣ်စရ့လးန့ၣ် အံၣ်စရ့လးဆါန့ၢ်အီၤနီၤ. ဒ်သိးပတဲန့ၣ် အံၣ်စရ့လးန့ၣ် တဆါကြီန့ၢ်ဝဲဒၣ်ပှၤစုကဝဲၤဘၣ်နီၤ, ဒီးအဝဲတ့စုကဝဲၤန့ၣ် တ့တွဲဝဲဒၣ်ဒီးအမဲရကၤနီၤ, ဂ့ၤဒိၣ်မးန့ၣ်လီၤ. တဲဝဲဒၣ်ကဲန့ၣ်အဃိဒီးသူဝဲဒၣ်နီၤ, ကဘၣ်သူဝဲဒၣ်ဟီ ဘၣ်မနုၤဃိလဲၣ် အံၣ်စရ့လးကီၢ်ဂ့ၤ ဘၣ်ကွၢ်ဆၢၣ်မဲာ်တၢ်ဒီးတၢ်ဒုးတၢ်ယၤ, ဒီးလၢအကစၢ်ကီၢ်ပူၤဒီးအထံဖိကီၢ်ဖိဒၣ်လဲာ်န့ၣ် အဝဲဒၣ်ခဲခဲန့ၣ် ဆီၣ်သနံးအီၤက့မ့ၢ်ဧါ. အဃိန့ၣ် နကဲကီၢ်ခိၣ်တဂၤန့ၣ်ဒုး နခိၣ်နူာ်ကဘၣ်ဆါ နကဘၣ်ဒုးတၢ်ဒီးဒုၣ်ဒါယဲကဲ နကဘၣ်လၢနကီၢ်ပူၤဒီး အဝဲဒၣ်ထံဖိကီၢ်ဖိဒီး အဝဲထီဒုၣ်ထီဒါနၤယဲအဃိန့ၣ်ဒီး တၢ်န့ၣ်တၢ်ကီလဲလဲလီၤနီၤ မူတကိးနီၤ. အဃိန့ၣ် ပကတဲန့ၢ်လိာ်သးတစဲးဖိလၢ အဝဲအံၤန့ၣ်နီၤ, ကိးညါယကွၢ်တၢ်ဂီၤမူတခါအံၤ နီၣ်ထီၣ်ယသး, အမဲရကၤ USS Dewar နီၤ တဘ့ၣ်အံၤန့ၣ် တဲဝဲဒၣ်လဲၤလီၤဝဲဒၣ် ဆူပီၣ်လဲၣ်ဂီၤ ဒီးအဝဲပကတဲလၢအလဲၤသုးဃီၤအသးန့ၣ် ဘူးဝဲဒၣ်ဒီး Iran အကီၢ်ဒိၣ်မး ဒီးအကွဲးဝဲဒၣ်လၢ red zone နီၤ တၢ်လၢ red zone န့ၣ် ကဟဲဖျါထီၣ်ကန့ၣ်ပျဲသု တၢ်တခါအံၤမ့ၢ်နီၤ red zone တၢ်တခါအံၤနီၤ အဃိန့ၣ် အဝဲလဲၤဆဲးဝဲဒၣ်ဖဲတၢ်လီၢ်တတီၤအံၤန့ၣ်နီၤ အတအိၣ်ကၠီၤစူၤယံၤတၢ်ထဲကံလိ500 လီၤ. အဃိန့ၣ် တဲဝဲဒၣ်လၢ ပှၤမၤတၢ်ကစီၣ်ဒူၣ်န့ၣ် တဲဝဲဒၣ်လၢ အမ့ၢ်တဲတကပၤဟီဒီး မ့ၢ်တၢ်လၢအ danger ဝဲဒၣ်လၢ အမဲရကၤအဂီၢ်လီၤနီၤ အဃိန့ၣ်ဒီးအဝဲ ပကတဲယလဲၣ် အကံလိ500 အိၣ်လီၤစိဒီး Iran န့ၣ် မ့ၢ်ခးထီၣ်ဝဲဒၣ်အကျိဖးဒိၣ်န့ၣ် ခးအီၤဘၣ်ညီမ့ၢ်နီၤ ခးအီၤသ့န့ၣ်လီၤ. ဒီးအဘၣ်မနုၤလၢအဘၣ်လဲၤအိၣ်ညါဘူးဘၣ်န့ၣ်လီၤ မ့ၢ်ဧါ အိၣ်ဝဲမ့ၢ်ကၠီၤစူၤယံၤတကဲး အဃိန့ၣ်ဒီး အဝဲဘၣ်မၤဝဲဒၣ်အမူအဒါနီၤ ဒ်သိးပတဲန့ၣ် အမဲရကၤန့ၣ် မူဒါအါမးနီၤ တၢ်ဒုးကဲထီၣ်ဖဲန့ၣ်န့ၣ် ဘၣ်လဲၤမၤ security ဖဲန့ၣ် ကဲထီၣ်လၢမုၢ်ထီၣ်ဒီးဘၣ်လဲၤလီၤဖဲန့ၣ်မ့ၢ်ဧါ အဃိဒီးဘၣ်မၤဝဲဒၣ်လၢအမူအဒါအဂ့ၤကတၢၢ်န့ၣ်လီၤ. တခါလၢပတဲဘၣ်န့ၣ်လီၤသး ဘၣ်န့ၣ်ယကတဲတစဲးဖိလၢ ယကတဲထွဲလိာ်သးတၢ်ဂ့ၢ်တစဲးဖိဘၣ်ဃးလၢ Ukraine ဒီး Russia နီၤ အဝဲ တၢ်ဂ့ၢ် update သးတစဲးဖိလၢ Ukraine Russia ဒီးယကလဲၤဃုဝဲဒၣ် တၢ်ဂီၤမူလၢအဘၣ်ထွဲလိာ်သးမ့ၢ်အိၣ်ဂ့ၤဖဲလဲၣ် ပကဟဲဖျါထီၣ်တဘျီဒီး ဟဲဖျါထီၣ်ဒီး ခဲခဲအံၤန့ၣ် ဒီပုၢ်ဝဲၢ် အဝဲဘၣ်ဃးဒီးလၢ Russia ဒီး Ukraine တၢ်ဒုးန့ၣ် ဒ်သိးပတဲန့ၣ်မ့ၢ်နီၤ တၢ်ဒုးန့ၣ် မၤသးဟဲက့ၤဆူၣ်ထီၣ်ကဒါဒီးလံ တဲဝဲဒၣ် ဘၣ်မနုၤအဃိလဲၣ် အဝဲ Russia န့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ်လီၤဆီဆီဒၣ်လၢ တၢ်ဂၢၢ်ခါဆၢကတီၢ်န့ၣ် အဝဲကခးတပျုာ်ဒီးဝဲဒၣ် Ukraine န့ၣ်လီၤ. ဒီးဒ်သိးပတဲန့ၣ် Ukraine အဂံၢ်စၢ်နီၤ တမ့ၢ်လၢပဆိကမိၣ်ဆံးဘၣ် အစၢ်တခီနၢ်နၢ်လီၤမ့ၢ်နီၤ ဒီးခဲခဲအံၤန့ၣ် အဝဲ Ukraine အဒိးန့ၢ်ဘၣ်ဝဲဒၣ် defense ဂ့ၤစ့ၢ်ကီးလၢအမဲရကၤဒီးလၢ NATO ဟ့ၣ်လီၤအီၤ ဒီးဆီလီၤဝဲဒၣ်လၢအဝ့ၢ်ခိၣ် ဒီးခဲခဲအံၤန့ၣ် အဝဲ Russia န့ၣ် မ့ၢ်တဲန့ၣ် တခးလီၤဝဲဒၣ်တၢ်လၢ Ukraine အဝ့ၢ်ခိၣ်လၢၤဘၣ်န့ၣ် ဖးယံာ်လံ ဒီးခဲခဲန့ၣ် အဝဲက့ၤခးလီၤကဒီးဝဲဒၣ် Ukraine အဝ့ၢ်ခိၣ်လၢပတဲဝဲဒၣ် Kyiv န့ၣ်မ့ၢ်နီၤ ဆဲးတဲာ်ဝဲဒၣ်ခံသီလံန့ၣ်လီၤ. ခးဃီၤဝဲဒၣ်ဒီးကျိဖးဒိၣ်မ့ၢ်ဂ့ၤ ခးဝဲဒၣ်ဒီး drone မ့ၢ်ဂ့ၤ ဘၣ်မနုၤဃိလဲၣ်ဒီး ခီဖျိသးလၢဝ့ၢ်ခိၣ်န့ၣ် အဝဲ Ukraine န့ၣ် ဆီလီၤဃာ်ဝဲဒၣ် defense လၢလၢပှဲၤပှဲၤ strong လီၤမ့ၢ်နီၤ လၢကဒီသဒၢဝဲဒၣ်အဝ့ၢ်ခိၣ်အဃိသတးန့ၣ်ဒီး တၢ်ကစီၣ်ပာ်ဖျါဝဲဒၣ် Ukraine တဲဝဲဒၣ်လၢ အပူၤကွံာ်24 နၣ်ရံၣ်န့ၣ် Russia ဆှၢဃီၤဝဲဒၣ် drone ပကိးဝဲဒၣ် drone Shahed လၢအသူဝဲဒၣ် အပူၤဝဲဒၣ် Iran အတၢ်န့ၣ် 33 ဘ့ၣ် ဘၣ်ဆၣ်သနာ်က့ဒီး အဝဲဒၣ် Ukraine တဲဝဲဒၣ်လၢ တၢ်ခးလီၤတဲာ်န့ၢ်ဝဲဒၣ် 29 ဘ့ၣ် ဒီးလၢအပိၢ်တရၢလၢခးဝဲတချုးဘၣ်တရၢတကလီၤတဲာ်ဝဲဒၣ်လၢအကီၢ်ပူၤန့ၣ်မ့ၢ်ဧါ အဝဲန့ၣ် ဒ်သိးပတဲန့ၣ်မ့ၢ်နီၤ က့ၤစးထီၣ်ကဒီးဝဲဒၣ်လံနီၤ ခဲကဲန့ၣ် Russia န့ၣ် က့ၤစးထီၣ် attack ကဒီးဝဲဒၣ် Ukraine အဝ့ၢ်ခိၣ်ကဒီးလံန့ၣ်လီၤ. ဒီးဆှၢဃီၤဝဲဒၣ် drone ဒီးလၢတၢ်ဒုးလၢအဝဲဒၣ် land တၢ်ဒုးလၢဟီၣ်ခိၣ်မဲာ်ဖံးခိၣ်နာ်က့န့ၣ် တခူၣ်လိာ်သးကၠါတၢ်ဒီပုၢ်ဝဲၢ်နီၤ တခူၣ်လိာ်သးဆူၣ်မးန့ၣ်လီၤ. ဒီးဒ်သိးပတဲန့ၣ် Ukraine တဲဝဲဒၣ်လၢ တၢ်ခးဟးဂီၤဝဲဒၣ် Russia အမနုၤမနုၤမတၤမ့ၢ်ဧါ ဒီးလၢ Russia တခီပၤနာ်က့ဒီး တၢ်ခးဟးဂီၤဝဲဒၣ် Ukraine အ drone အကဘီယူၤဧါဒီး အဃိန့ၣ် တခီခီလၢတဟ့ၣ်အရှုံးဘၣ် တခီခီလၢတဲတၢ်ခးန့ၢ်လၢတဂၤတဲ တၢ်ခးန့ၢ်တဂၤဂၤဘၣ်သးကဲစးလဲၣ်လီၤမ့ၢ်နီၤ အန့ၣ်တခါန့ၣ်လၢပတဲဘၣ်န့ၣ်အဃိန့ၣ်ဒီး ယဆိကမိၣ်သးလၢ အဝဲတၢ်ဂၢၢ်ခါကဲအံၤန့ၣ် ဘၣ်ဃးလၢ Russia ဒီး Ukraine အတၢ်ဒုးဒီး ပကနၢ်ဟူဘၣ်အ update ကအါထီၣ်တၢ်တစဲးဖိ ဘၣ်မနုၤအဃိလဲၣ် ခဲခဲန့ၣ် အဝဲက့ၤဆူၣ်ထီၣ်ကဒါက့ၤဝဲဒၣ်န့ၣ်လီၤ. အဃိသတးဒီး ပက keep update လိာ်သး တၢ်ကစီၣ်သ့ၣ်တဖၣ်အံၤတစဲးတမှဲး လၢတနံၤနံၤန့ၣ်မ့ၢ် update သးန့ၣ်လီၤ. ယဆိကမိၣ်သးလၢတဟါညါဒ်တၢ်ကစီၣ်အိၣ်ပှဲၤပှဲၤလီၤနီၤ ပတဲဘၣ်လိာ်သး အဝဲဒၣ် comment စဲးဖိ တဟါညါဒ်ယဃ့ဝံသးစူၤလီၤ သမူသကိးလၢဒိကနၣ်တၢ်ကစီၣ်သ့ၣ်တဖၣ်ဒီး ယ connection loss မ့ၢ်ကတခါန့ၣ် ဘၣ်သ့ၣ်ကကတၢၢ်ထီနီၤ ယကက့ၤကွၢ်က့ၤယတၢ်ဂီၤမူလီၤဒီး ယကက့ၤခၢးက့ၤလၢအလီၤမၢ်သ့ၣ်တဖၣ်န့ၣ် ယကက့ၤမၤဘၣ်ဂီၢ်က့ၤအီၤမ့ၢ်နီၤ မ့မ့ၢ်ပှၤဟဲကွၢ်လီၢ်ခံကျါတယၤတဘၣ်ဘၣ် အီလၢတဂၤအံၤတဲဝဲဒၣ် some people sleep already အမ့ၢ်လၢယအိၣ်ဃိးနၣ်ရံၣ်န့ၣ် လၢယအိၣ်ဃိးနၣ်ရံၣ်န့ၣ် ဘၣ်မ့ၢ်လီၤ နာ်က့လၢပှၤကညီနီၢ်နီၢ်ဒ်မ့ၢ်11 နၣ်ရံၣ်လံမ့ၢ်ဧါ နမ့ၢ်တဲယဲန့ၣ် နမၤလၢယိၤကီၢ်ဒူၣ်ဒၣ် အဝဲ အကမံကဒီးဟီဒီးမ့ၢ်ဧါ အဃိသတးန့ၣ်ဒီး ဝံသးစူၤလီၤ အဝဲ တၢ်ဆၢကတီၢ်ဒ်သိးလိာ်သးဘၣ်နီၤ မ့ၢ်သးမံတမံအီၤကွၢ်လီၢ်ခံသ့လီၤဘၣ်နီတမံၤဘၣ်နီၤ ဒီးပကတဲန့ၢ်လိာ်သးပှၤစဲးဖိအံၤ စံးဘျုးစံးဖှိၣ်ဒၣ်ပှၤဒိကနၣ်တၢ်ဖိကိးဂၤဒဲး.